လၢပစိာ်ကါလၢတၢ်လဲၤခီဖျိလၢနမၤဒီးပှၤလုၢ်ပှၤညီအကျါ မၤသးဒ်လဲၣ် တဲသရၣ်. မုၢ်ကျါတခါအံၤ မ့ၢ်နမၤတသ့ၣ်ညါဘၣ်, နမၤလၢကစၢ် မၤဒီးပှၤလုၢ်ပှၤညီန့ၣ် လၢတၢ်လဲၤတၢ်က့ၤန့ၣ် အိၣ်တကၢ်နီၤ, လၢတၢ်နုာ်ပၢၢ်နၢ်ပၢၢ်မၤသးဒ်လဲၣ်. နုာ်ပၢၢ်နၢ်ပၢၢ်န့ၣ် ဘၣ်မၢဆၢကတီၢ်ဖးဆံး, မၢဆၢကတီၢ်မ့ၢ်မုၢ်ညါမး, မုၢ်တဝဲဒ်, ဘၣ်ဘျီဘျီဘၣ်ဘျီဘၣ်, မ့ၢ်တဲတၢ်ဘၣ်ဟ့ၣ်တၢ်ဆၢကတီၢ်လၢ ပဘၣ်ဖှီၣ်ဘၣ်နးကီၢ်ကဆိကမိၣ်တၢ်ဝဲယဲနီၤ. မ့ၢ်ညီန့ၣ် รัฐบาลမၤ รัฐบาลยุบช่วยเลย. မ့ၢ်ညီန့ၣ် အခီပညီန့ၣ် န့ၣ် ပဒိၣ်ပှၢ်မၤဝဲကဲထီၣ်စ့ဘျီလံနီၤ, ကျဲဒ်သိးတအိၣ်ဘၣ် မ့ၢ်ညီန့ၣ်, รัฐบาลမၤတစ့ဘၣ် ကျဲဝဲအံၤန့ၣ် ชาวบ้านမၤတဝဲလီၤ. မ့ၢ်ကျဲမ့ၢ်ပူၤဒ်သိးန့ၣ် ပဒိၣ်ပှၢ်မၤတစ့ဘၣ် အဃိန့ၣ် ခီဖျိလၢ ပဝဲဒၣ်ပဟံၣ်ဖိဃီဖိအီၣ်ဘဲဒၣ်ဝဲလီၤ, တကဆှၢ တကဆှၢ ယပုၢ်စီၤကၠီဘူၣ်နီၤလီၤ, အဃိန့ၣ် လၢပဝဲဒၣ်ပှၤကလုာ်ပှၤကညီအကျါန့ၣ် ယဆိကမိၣ်လၢဝဲဒၣ်ဟ့ၣ်လီၤသးမုၢ်နီၤလၢအပၢၤကလးယၤဒီး ယဟးဖျီကျဲအံၤ, ဟးဖျီကျဲဒီး ပက့ၤအိၣ်လၢကဲဘျီၣ်သးက့ၤလၢ ကျဲလၢကလဲၣ် မၤကျဲဒီးတ့လီၤကီၢ်ပၢ်ဘ့ၣ်ဘ့ၣ်, မ့တမ့ၢ်ခီမုၢ်ပာ်ခီကျဲဂၤဂၤ, ဟးဖျီပစံမး က့ၤက့ၤဖျီလီၤလၢပှၤဆံၣ်အိၣ်ဘၣ် ကၢၢ်က့ၤလိခိၣ်တပၢ်လၢဒီး, ပတဲထိၣ်နၤဘၣ် ပဟးဖျီဒၣ်ဝဲ, တဲလိာ်ကွဲလီၤ, ခါန့ၣ် လၢကၠီကၠီဖျီဖိနီၤ နမၤစ့ၢ်ကီးဒီးပှၤလုၢ်ပှၤညီန့ၣ် ဆိကမိၣ်ဒီး တၢ်လဲၤခီဖျိရၣ်က့ၤ, အဃိန့ၣ် ဘၣ်ဘျီပှၤလၢပှၤတနုာ်ပၢၢ်နၤ ဘၣ်ဘျီပှၤသးပှံၢ်ပစံးကပှၤန့ၣ် ဆိးပှၤထုးပှၤအိၣ်ယၤ ဆိးပစံးပှၤဆိးပှၤဘၣ်ဘျီကနၣ်တက့ၢ်ကနၣ်တကီၢ်လၢ လၢညါဃၢ် ပမၤလၢညါ Facebook တအိၣ်, ဆိးတၢ်သးတအိၣ်ဘၣ်, ဆိးတၢ်ထုးတၢ်မဲလၢတၢ်ကီတၢ်ခဲလၢသူၣ်လၢသးရၣ်မး, တၢ်ပာ်တမံၤအံၤန့ၣ်, တၢ်ဒိၣ်နီၣ်ဘံၣ်နီၣ်စၢ် လီၤတစဲးဃီ, ပမ့ၢ်ကွၢ်လၢဖဲကပံၤကစၢ်ယ့ၣ်ၡူးခရံာ်တဲ မ့ၢ်လၢတသ့ၣ်ညါဝဲအဃိ, လၢကၠီစရၣ် တသ့ၣ်ညါဝဲ မ့ၢ်နၢ်ပၢၢ်တတဲဝဲယမး, ကၠီစရၣ်န့ၣ်ဝဲ တမ့ၢ်ကဲဘၣ်ခရံာ်ဖိနာ်က့န့ၣ် တၢ်လဲၤခီဖျိပမၤစ့ၢ်ကီးစ့ၢ်ကီး နံၣ် 10 20 နၢ်ပၢၢ်တၢ်ကီၢ်မံၤလီၤ, ဘၣ်ဘျီ တၢ်ခဲလၢာ်ခဲဆ့န့ၣ်န့ၣ် တဲစ့ၢ်ကီးဒီး မ့ၢ်လၢပတဲလၢ စခါန့ၣ် မၤဆံးမၤပတံၢ်ပသး, ဘၣ်လီၤပဘၣ်လဲၤလၢကျဲကံကီၢ်မူညါ, เดินทางสายกลาง မ့ၢ်ဧါ, ဘၣ်လၢလၢနဘၣ်ဆှဲယလီၤတခါ, เดินทางสายกลาง ဘၣ်ဘျီဘၣ်ဆှဲယတဆှဲဘၣ်, ဖဲလီၤတၢ်ဆိဘၣ်, เดินทางสายกลาง မ့ၢ်ဆၢတီၢ်ခါန့ၣ် အကျဲဘၣ်စးစံလ့လၢสายกลาง ဘၣ်ဘျၢစံနီၤဒီး အဃိန့ၣ်န့ၣ် လၢပတၢ်လဲၤအပူၤ တၢ်လဲၤခီဖျိအပူၤန့ၣ်န့ၣ် ယိၤသး မၤဆံးမၤပတံၢ်ပသး မ့ၢ်ဘၣ်ဘျီဘျီ တၢ်အအိၣ်လၢတၢ်ထိၣ် တၢ်ထိၣ်တၢ်ဒွးပသးမး တမ့ၢ်လၢပလဲၤလၢ ကျဲအိၣ်စးစံလ့ဒီး ပလဲၤကျဲကံကီၢ်တမ့ၢ်ဒ်န့ၣ်ဘၣ်. အဃိန့ၣ်ဒီး လၢတၢ်လဲၤတၢ်က့ၤအပူၤ လၢတၢ်ဖံးတၢ်မၤဒီးဘၣ်ဘျီန့ၣ် ပဘၣ်နီၤဖးမဲာ်ဖးသး ဘၣ်တဘၣ်ဘၣ်ဘျီန့ၣ် ပတဘၣ်ဘၣ်ဒီး ပဘၣ်ဆီၣ်လီၤပသး, ပှၤဂၤဘၣ်ဒီးဘၣ်ဘျီ ပဘၣ်ကနၣ်, အဝဲတဘၣ်ဒီးဘၣ်ဘျီဘျီန့ၣ်န့ၣ် ပဘၣ်တဲအီၤ မ့ၢ်ကဲမ့ၣ်အူ ပဘၣ်ကဲထံ, ပမ့ၢ်ကဲမ့ၣ်အူ အဝဲကဘၣ်ကဲထံ, မ့ၢ်မ့ၢ်, ကဲမ့ၣ်အူလဲၤတ့ၢ်လီၤ ဘ့ၣ်စံဂၤဘၣ်, တီၢ်ဖံးကဲလၢန့ၣ်, အဃိန့ၣ်န့ၣ် တနံၤညါ လၢတၢ်လဲၤခီဖျိအပူၤ, နီၢ်နီၢ်န့ၣ် ပလဲၤတၢ်ဂ့ၢ်လၢ ပစံးတၢ်ဒိၣ်ဆၢပံဒိၣ်လၢၤဘၣ်, ပသးပက့ၤညါက့ၤလၢ အပကလၤယၤလဲၣ် ပဝဲဒီးသးက့ၤတဲက့ၤစၢၤလိာ်ကျဲလၢ အီၣ်စီၤတဲကျဲဘိ ကျဲဘူကျဲလိၤ, လၢအီၣ်စီၤတဂၤန့ၣ်န့ၣ် ဝံကဟးဖျီန့ၣ်, အီၣ်စီၤတဲပကျဲညါ မ့ၢ်ကကျဲတဲပှၤဒ်န့ၣ်ဝံၤ အကျဲဖးဒ့လၢတၢ်တကးဒီးဆိစးဘၣ် စၢၤလိာ်လၢဖျဲဖျဲယဲန့ၣ်မး, တဘၣ်နီတမံၤ, ပတဖးတၢ်ကမၣ်ဘၣ်, ပဆိစးလၢစၢၤလိာ်လၢဘဲဘဲယဲန့ၣ်, အဃိန့ၣ် လၢပတၢ်လဲၤအပူၤန့ၣ် ပလဲၤလၢ စံးတၢ်ဒိၣ်ဆၢတံအတအိၣ်လၢဒီး ပက့ၤမး ဆိစးပက့ၤဒီး ဆိစးက့ၤကျဲစၢၤလိာ်ဒီးကပူတကဲ မ့ၢ်တဲလၢလာ်န့ၣ် အလိမၤလၢဝံက မ့ၢ်တလဲၤတလိမၤယဘၣ်, တၢ်ခဲလၢာ်ခဲဆ့လၢပလဲၤလီၤ မ့ၢ်တလဲၤတကမၣ်ဘၣ်, မ့ၢ်လၢပလဲၤအဃိ, ကဲ, အါထီၣ်ကဲ video ပှဲၤအံၤ, ပက့ၤလၢဆူးကျါမ့ၢ်ယဂ့ၤကဲ, ယတန့ၢ်ဟါလၢပှၤအိၣ်ဒံးစးလီၤစးန့ၣ် တနံၣ်ခံနံၣ်လံယဂၤ, တနံၣ်ဖဲန့ၣ်လီၤ, တမိၢ်စီစီလီၤ, အဃိန့ၣ်န့ၣ် တဘၣ်နီတမံၤဧါ, တၢ်လဲၤခီဖျိလီၤ, လၢတၢ်ပာ်လၢမီဘျၢၣ်ခံအခဲ မီဘျၢၣ်ခံအခဲန့ၣ် လၢပိာ်ကဲန့ၣ် 10 နွံနံၣ်ဆံဃီနံၣ် ယဟဲတံၢ်အီၤတၢ်လၢညါဘျီ ဝဲကဖဲတလၢတမ့ၢ်, ဆီၣ်ပဲကပၤတကျီၢ် တၢ်ဟိထီၣ်တဘျုးတီၤဒီး ပတခးအ့ၣ်ပှၤနီတဂၤဒီး, တထီၣ်လၢယတၢ်ဒီးထီၣ်ယတၢ်ယခါတဘၣ်ပှၤကအိၣ်ဖဲဒီးစးဒီး ဆိကမိၣ်က့ၤဧါ, ဖဲန့ၣ်န့ၣ်န့ၣ် ပလၢမီဘျၢၣ်ခံက မ့ၢ်စ့ၢ်ခံတၢ်ဃံလၤနၤ တၢ်လၢမ့ၢ်စ့ၢ်ခံန့ၣ် စန့ၣ် စန့ၣ် ของอำเภอกาลยา န့ၣ် ပကိးဝဲဒၣ်လၢ ပၢ်စီၤနီၤ, လၢဆှိးကျါ အဖၢမုၢ်စ့ၢ်ခံ, အဖၢမုၢ်စ့ၢ်ခံ, အဖၢမုၢ်စ့ၢ်ခံ อำเภอกัลยาณิวัฒนาเนี่ย เสน่ห์ของอำเภอกัลยาณิวัฒนาก็คือป่าสนบ้านจันทร์ วัดจันทร์ တၢ်လူၤခိၣ်ဖဲလဲၣ်တီၤလဲၣ်န့ၣ် ဆှိးမ့ၢ်တအိၣ်န့ၣ် တမ့ၢ်မုၢ်စ့ၢ်ခံဘၣ်. ပန့ၣ်လၢမ့ၢ်တနံၤညါ ပစံးဘျုးတၢ်ဖုတၢ်ဝဲနီၤ, ဟဲတဘျုး တဲပှၤညီယၤန့ၣ် ဘၣ်ဘျီဘျီ မၤစၢၤလၢအိၣ်တကၢ်နီၤ, ညီတညီယၤဘၣ် ဘၣ်လၢ်လၢ်ကညီကျီလီၤ တမ့ၢ်ညီယၤဘၣ်, ကတဲမး ကတဲဘၣ်လီၤန့ၣ် လိၣ်တဂၤခံဂၤဘၣ် တဲစ့ၢ်ကီးတၢ်တဲတမုာ်ဘၣ်, အဘျီမ့ၢ်ဘၣ်လီၢ်တီၤခါန့ၣ် ကီၢ်တစ့ၢ်ကီးစၢ်ဘံၣ်တမုာ်, ကလံၤတဘၣ်လီၢ်တီၤညါန့ၣ်ကျါန့ၣ်, ကလံၤမ့ၢ်ဘၣ်လီၢ်တီၤ ခံဘ့ၣ်ဆၢဘ့ၣ် ဘၣ်ကရၢဘၣ်စ့ สองคน บ่ายสอง สองเป๊ก န့ၣ်ဘၣ်ဘၣ်ကဲပှၤညီန့ၣ် ဘၣ်ဘၣ်ဘၣ်ကၠူဟးချုးမး, တဲဘၣ်ဘၣ်တဲလၢ တဲလၢ ပစူၢ်က့ၤစၢ်ပှၤတဲတၢ်ထံတၢ်တီကစၢ်မး ကဲပှၤဖိလၢသူၣ်စၢ်ပတဲကစၢ်စွါ တကီၢ်လၢ်ပစၢ်က့ၤ ဘၣ်လီၤပတဲ တုၤလၢ လၢပမီၤစ့ၢ်ကီးန့ၣ် ကဘၣ်လီၢ်သီတဂၤဂၤန့ၣ် တညီဘၣ်, ပဘၣ်ဘျီတၢ်ဆၢကတီၢ်ဘၣ်ဖံးစူၣ်နီၤက့ၤ ဘၣ်ဘၣ်တဲန့ၣ် လၢပစံၣ်ညါလီၤစါန့ၣ် ဆံးခံဆံးလံမး, ဘၣ်မၤမ့ၢ်လိၤလီၤစါန့ၣ် တလိၤလၢကိးလီၤစါစံးဘၣ်, အဃိန့ၣ် ခီပကံၢ် ခီန့ၣ် စံးဝဲလၢ လၢတၢ်ဆၢကတီၢ် မၤန့ၣ်အီၤန့ၣ် လၢတဲစါလိၤလိၤဒီးလွဲၢ်တစဲးတစဲးဝဲတစဲးတစဲး, ကခိၣ်မုၢ်နီၤယၤ, ခိၣ်မုၢ်နီၤယၤကွဲးတၢ်လီၤ, တဲလီၤလီၤ, တဂၤတကဲထီၣ်တဖိပှၤန့ၣ်, ပှၤညါတဟးကိးနီၢ်ဂၤကဲ တကဲဘိးနီၢ်ဂၤ တဟးကိးထီၣ်ကံနီၢ်ကၠိယဲတဲ နခိးမးတခိးမးကန့ၣ်ဂၤ, ခိးတခိးပှၤ ခိးပှၤတခိးပှၤ တၢ်ပတဲ ဝဲကွၢ်နၤတဂ့ၤဘၣ်, စပှၤတဲကျ့မုၢ်ကျ့ခွါခွါ အိၣ်တကးနီၢ်က့ၤ, တၢ်စူၤတၢ်စှၤ ဟးလၢကီၢ်တၢ်တၢ်ဝဲဘၣ်လိၣ်ဘၣ်, စပှၤတဲ လၢညါပူၤကဲန့ၣ် 20 30 န့ၣ် ဖိမုၣ်အလိတအိၣ် ဖိခွါအလိတအိၣ်ဘၣ် လၢညါ တဘၣ် ကလံၤဟဲအူဆိလါစဲ ဆိကမိၣ်နကိးကၠီယၤ ဃးစးကျါဃုယဲနၤ သးခုမးကန့ၢ်ထံဘၣ်ယဲနၤ ပှၤခိးတၢ်ဆိကမိၣ်ထီၣ် ထံကဆိလါစဲ အိ ကလၢမုၢ်စ့ စယုၢ်ဘၣ်နၤ ဖဲပအိၣ်ယံၤဒီးနၤ ဟးခံဂၤဒီး ဟးခံဂၤ ဟးစ့ဝဲခါဒီး လီၤဆိနုာ်တၢ်သးကွံာ်ဒ်ဒိးဒ်ဆူၣ် လၢ ธรรมดา ဒီး အဃိန့ၣ် ပှၤညီဖုထံၣ်ဒၣ်ဝဲ ပှၤညီတၢ်လီၢ်တၢ်ကျဲဒၣ်ဝဲဒီး တၢ်ဘှံးယသးဆ့ၣ်နီၤယဲ ဃးစးကွၢ်ကၠိက့ၤတၢ် ထံကၠိကစၢၢ်ဖျါယံၤ လီၤစယုၢ်စညိယဲဒၣ်လၢနၤ မုၢ်ကအိၣ်ဝဲတနံၤ ကန့ၢ်ထံလိာ်သး အိ ကလၢမုၢ်စ့ စယုၢ်ဘၣ်နၤ ဖဲပအိၣ်ယံၤဒီးနၤ အံၤဖီၣ်လၢအဘိဒီးမး မ့ၢ်ထုးဒီး ဖီၣ်လၢအဘိဒီး ဘၣ်ဖဲတိၤခါအံၤ တိၤခါပကဘၣ်ဖဲတပူၤဒီး ဖီၣ်ကွၢ်လၢအဘိဒီး ဖဲစးနၢၤလၢပူၤ ဟဲဒ် ဟးဖျီလၢၤဘၣ် ဟးဖျီဖျီန့ၣ် က့ၤခိၣ်ခံလီၤလီၤလဲၣ် တိၢ်ပဟး ဆၢကတီၢ်ကွၢ်လၢဆၢကတီၢ်ဖိဂီၢ်ဒံး ကဲ ကဲ ถอยมา ถอยมา ถอย ถอย โอเค ပျိလါတပျိလါ ကနၣ် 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 ပကညီကျဲလီၤအံၤ, သးက့ၤလၢကျဲစၢၤလီၤဒီး သးကဘူးဒီးဘၣ်ကဲညီ, မ့ၢ်က့ၤန့ၣ်ဘၣ်ဖိစၢၤလၢလီၤဒီး, လၢကျဲနီၢ်ကီၢ်ဒီးကဘျီအလၢ ဖးစံးဖးထီလံညါ, တၢ်ဃီတခါဒဲးဘၣ်, နတပၢၢ်လၢၤဒီး ခဲကကျိၤလၢတၢ်လဲၤစ့ၢ်ညါဒံးဘၣ်, လီၢ်ခံခံဂၤ, စးပာ်လၢတၢ်လၢ ဖဲလၢချံခိၣ်တဘ့ၣ်ဃီလီၤန့ၣ် ဘၣ်အါစ့ၢ်ကီး, မၤဆၣ်ဒံး တၢ်ကစၢၢ်ခံလိာ်ကျါဒီး ကလံၤစိးဂီၤက့ၤ တၢ်ကိၢ်တၢ်ဂီၤတိၢ်ဧါ, တဂ့ၤတီဆိကမိၣ်ဂၤ တဂ့ၤမၤဆိကမိၣ်ဒီး, က့ၤတီန့ၣ်ဆှၢက့ၤလီၤ မၤကဲမ့ၢ်အိၣ်လၢဒဲကီၢ်ထံးနီၤ,